လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ တနံၤညါအံၤနီၤ ပကလဲၤကဒီးလၢကရံၣ်နံၤတကပၤကဒီးနီၤ လၢန့ၣ်တကပၤန့ၣ် အသုဝဲသ့ၣ်တဖၣ်တခီညါအံၤ တၢ်ဟူးတၢ်ဂဲၤအိၣ်အါမး ခီဖျိလၢအသုဝဲသ့ၣ်တဖၣ်တၢ်ဟူးတၢ်ဂဲၤအါန့ၣ်ဒီး တၢ်ကစီၣ်သ့ၣ်တဖၣ်သနာ်က့ဟးထီၣ်အါစ့ၢ်ကီးန့ၣ်လီၤ. တနံၤညါအံၤန့ၣ်နီၤ တၢ်ကစီၣ်လၢကွဲးဝဲဘၣ်ထွဲဘၣ်ဃးလိာ်သးဒီးကရံၣ်နံၤတကပၤန့ၣ် ယဟံးန့ၢ်ဝဲဒၣ်လၢ PPTV online အဝဲကွဲးလီၤဝဲဒၣ်တၢ်ကစီၣ်တခါအံၤအခိၣ်တီန့ၣ် တဲဝဲဒၣ်လၢ ทหารเมียนมาแตกพ่าย กองกำลังผสมกะเหรี่ยงนีโจมตีค่ายผาซอง ยึดอาวุธกระสุนเพียบ နီၤ တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် စံၣ်ဒီးပာ်တ့ၢ်ကွံာ်ဝဲဒၣ်အသုးကလၢၤ ဟဲသးခီဖျိလၢကရံၣ်နံၤသုးပာ်ဖှိၣ်သ့ၣ်တဖၣ်န့ၣ် မၤန့ၢ်ကွံာ်ဝဲဒၣ် အသုဝဲသ့ၣ်တဖၣ် ခီပညီပယီၤအသုးကလၢၤတတီၤ လၢအိၣ်ဝဲဒၣ်လၢဖးစီတခွ့ၣ်တခီၣ်န့ၣ် မၤန့ၢ်ဃုာ်စ့ၢ်ကီးဝဲဒၣ်ဒီးတၢ်စုကဝဲၤသ့ၣ်တဖၣ်န့ၣ် အါမးန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲ 14/5/2024 ဖဲဂီၤခီအနၣ်ရံၣ် 19 ပနံးန့ၣ်လီၤ. ကဲ အဝဲန့ၣ်ဒုးမ့ၢ်ကဒီးဝဲဒၣ် တၢ်ကစီၣ်မ့ၢ်ကဒီးတခါကဒီးဒ် လၢပနၢ်ဟူဘၣ်လၢကရံၣ်နံၤတကပၤ အသုဝဲအတၢ်ဟူးတၢ်ဂဲၤန့ၣ်လီၤ. ကဲ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ကရံၣ်နံၤအသုး အဝံသးစူၤ ပယီၤအသုးတၢ်လီၢ်တတီၤန့ၣ် အကဲဝဲဒၣ်သုးနီၣ်ဂံၢ် 135 ကိးဒုးကိးဝဲဒၣ်လၢဖးစီလီၤ. ဘၣ်ဆၣ်သနာ်က့ဒီး အတၢ်န့ၣ် ယတယာ်တဘၣ်ဘၣ် တၢ်လၢဖးစီန့ၣ်မ့ၢ် ပယီၤသုးကလၢၤအိၣ်ပှဲၤဖျၢၣ်လဲၣ်တဲတဘၣ်ဘၣ်. ဘၣ်ဆၣ်သနာ်က့ဒီး လၢအထီၣ်ခးဖျိးကွံာ်ဝဲဒၣ်တၢ်တဖျၢၣ်အံၤ မ့ၢ်ဝဲဒၣ် 135 အဝဲပယီၤအသုးကလၢၤ တဲဝဲဒၣ်အသုးကလၢၤဝဲအံၤန့ၣ်ဒီး ကရံၣ်နံၤသုးသ့ၣ်တဖၣ်န့ၣ် ကဝီၤတံၢ်ဃာ်အသုးဝဲသ့ၣ်တဖၣ် နီၣ်အိၣ်ခိးခးမၤတံာ်တာ်ဝဲဒၣ်တၢ်ဆၢကတီၢ်ယံာ်ဝဲဒၣ် 3 လါ နီၣ်တနံၤညါအံၤန့ၣ်ဒုးပှၤ အသုဝဲသ့ၣ်တဖၣ်န့ၣ်ဒုး ဘၣ်ဟ့ၣ်ဝဲဒၣ်အဃၣ်လၢကရံၣ်နံၤသုးပာ်ဖှိၣ်သ့ၣ်တဖၣ်န့ၣ်လီၤ. အဃိန့ၣ် တဲဝဲဒၣ်ကရံၣ်နံၤသုးမၤန့ၢ်ဝဲဒၣ်တၢ်စုကဝဲၤဒီးကျိချံပှၤသၣ်အါမးန့ၣ်လီၤ. ကဲ တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲ 14/5/2024 ကရံၣ်နံၤခိၣ်နၢ်လၢ KA တကပၤန့ၣ် အဝဲပာ်ဖျါထီၣ်ဝဲဒၣ် အသုဝဲသ့ၣ်တဖၣ်န့ၣ်ဒီး အတၢ်ဟူးတၢ်ဂဲၤ လၢအကဲထီၣ်ပာ်ထီၣ်ဝဲဒၣ်ဖဲမဟါတနံၤတဲဝဲဒၣ် အသုဝဲသ့ၣ်တဖၣ်ဟူးဂဲၤဝဲဒၣ်န့ၣ် တဲဝဲဒၣ်လၢပယီၤအသုးကလၢၤ 134-135 လၢအအိၣ်ဝဲဒၣ်လၢဝ့ၢ်ဖးစီဖဲမဟါတနံၤန့ၣ် ဖဲမဟါတနံၤန့ၣ် တဲဝဲဒၣ်ကရံၣ်နံၤအသုးပာ်ဖှိၣ်သ့ၣ်တဖၣ်န့ၣ် မၤန့ၢ်ကွံာ်ဝဲဒၣ်သုးကလၢၤ ခံဖျၢၣ်အကျါန့ၣ် တဖျၢၣ်တဲဝဲ. အဃိသတးဒီးန့ၣ် ခီဖျိလၢအသုဝဲသ့ၣ်တဖၣ်မၤန့ၢ်ကွံာ်ဝဲဒၣ်သုးကလၢၤတဖျၢၣ်အံၤအဃိသတးဒီးန့ၣ် ပှၤကရံၣ်နံၤသုးသ့ၣ်တဖၣ်န့ၣ် အသူၣ်ကဖဲသးကဖီထီၣ်ရးမး သူၣ်ဆူၣ်သးဂဲၤလၢကတဖိမၤန့ၢ်အါထီၣ်အံၤ ပယီၤအသုးကလၢၤသ့ၣ်တဖၣ်ကွ့ၢ်ကွ့ၢ်န့ၣ်လီၤ. အတၢ်တိာ်ပာ်န့ၣ် အပတီၢ်တုၤလၢကနီၤစံၣ်ထီၣ်ကွံာ်ဝဲဒၣ် ပယီၤသုးလၢအိၣ်ဝဲဒၣ်လၢဖးစီသ့ၣ်တဖၣ် ခဲလၢာ်ခဲဆ့န့ၣ်လီၤ. တဲဝဲဒၣ် သုးကလၢၤလၢအအိၣ်ဝဲဒၣ်လၢတၢ်မဲာ်ညါတဖျၢၣ်အံၤ ယိၤတဲဝဲဒၣ်လၢ ค่ายสวนนา ค่ายสวนนา န့ၣ် အခီပညီ မ့မ့ၢ်သုးကလၢၤအမိၢ်ပှၢ်န့ၣ် ကအိၣ်လၢတၢ်လီၢ်ခံဧါ တဲတဘၣ်ဘၣ်နီၤ. တၢ်တဖျၢၣ်အံၤန့ၣ် အိၣ်လၢတၢ်မဲာ်ညါနီၤ, တချုးလဲၤတုၤလၢအမိၢ်ပှၢ်ဒံးဘၣ်န့ၣ် အိၣ်လၢတၢ်မဲာ်ညါ အခီပညီန့ၣ်မၤသးဒ်န့ၣ်မးနီၤ. ค่ายสวนนา အိၣ်ဝဲဒၣ်လၢတၢ်မဲာ်ညါတဖျၢၣ်အံၤ အမံၤဝဲဒၣ်လၢအစိပၢ် တဲဝဲဒၣ်နီၤ, အစိပၢ်သုးကလၢၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, ဘၣ်တၢ်မၤန့ၢ်ဝဲဒၣ်လၢလါထီၣ် 13 သီနံၤလံ တဲဝဲ. ဖဲ 13 သီမုၢ်ဃ့ၢ်လီၤ 1 နၣ်ရံၣ်အပနံး 50 နီၤ, တဲဝဲဒၣ်ဖဲန့ၣ်န့ၣ်ဒီး ကရံၣ်နံၤအသုးပာ်ဖှိၣ်သ့ၣ်တဖၣ်န့ၣ် ပာ်ဝဲဒၣ် KA နီၤ, KNSA, KNSA ခါတနၢ်ဟူဘၣ်နီၢ်ကီၢ်ဘၣ်ဒၣ်, ဝံၤဘျီန့ၣ် KNDF ဝံၤဘျီန့ၣ် sniper အ team သ့ၣ်တဖၣ်နီၤ, အသုဝဲနုာ်လီၤယါဝဲဒၣ်ပယီၤသုးကလၢၤ 135 ကိးဝဲဒၣ်မံၤလၢ အစိပၢ်တဖျၢၣ်အံၤန့ၣ်နီၤ, တပျံၤဝဲဒၣ်ဖဲ 13 သီအနံၤန့ၣ် နီၤ, စးထီၣ်ခးဝဲဒၣ်ဖဲမုၢ်ဂီၤခီ အနၣ်ရံၣ် 11 တခီ တုၤဝဲဒၣ်လၢမုၢ်ဃ့ၢ်လီၤ 1 နၣ်ရံၣ်တခီ တဲဝဲဒၣ်ဒ်န့ၣ်, ဒီးမၤန့ၢ်ကွံာ်ဝဲဒၣ်သုးကလၢၤတဖျၢၣ်အံၤ, ဒီးပယီၤသုးလၢအအိၣ်ဝဲဒၣ်လၢသုးကလၢၤတဖျၢၣ်အပူၤအံၤန့ၣ် အသုဝဲသ့ၣ်တဖၣ်ဘၣ်တၢၢ်ကွံာ်ဝဲဒၣ်သုးကလၢၤဒီးစံၣ်ဖျိးထီၣ်ကွံာ်ဝဲဒၣ်လၢတၢ်လီၢ်အဂၤန့ၣ်လီၤ. တုၤမ့ၢ်လၢ အဝဲပယီၤသုးကလၢၤ 135 တဖျၢၣ်အံၤ ပကိးဝဲဒၣ်လၢအစိဖါတဖျၢၣ်အံၤန့ၣ်ဒီး ဟးထီၣ်ကွံာ်ဘျီန့ၣ် တဲဝဲဒၣ်လၢကရံၣ်နံၤသုးပာ်ဖှိၣ်သ့ၣ်တဖၣ် နုာ်လီၤ clear က့ၤဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်အသုဝဲသ့ၣ်တဖၣ်မၤန့ၢ်ကွံာ်ဝဲဒၣ်တၢ်တဖျၢၣ်ဝံၤဘျီန့ၣ် ယိၤတဲဝဲဒၣ် และยึดไว้เพื่อเป็นฐาน အီၤ အဝဲဒၣ်တၢ်တဖျၢၣ်တုၤလၢအမၤန့ၢ်ဝဲဒၣ်ဝံၤဘျီန့ၣ် အသုဝဲကဆီလီၤဃာ်ဝဲဒၣ်အသးဖဲန့ၣ်လီၤ. ဖဲအစိဖါသုးကလၢၤတဖျၢၣ်အံၤ ဘၣ်မနုၤအဃိသတးလဲၣ် တဲဝဲဒၣ်အစိဖါသုးကလၢၤတဖျၢၣ်အံၤန့ၣ် အိၣ်ဘူးလိာ်သးဒီးပယီၤသုးကလၢၤဖးဒိၣ် လၢအအိၣ်လၢတၢ်မဲာ်ညါတဘူးတယံၤဘၣ်အံၤန့ၣ်လီၤ. တဲဝဲဒၣ်ဒ်န့ၣ် အခီပညီန့ၣ် ကပာ်ဝဲဒၣ်လၢတၢ်လီၢ်ဝဲအံၤ ကကဲဝဲဒၣ်အခီၣ်တဃာ်တၢ်လီၢ် ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ခီဖျိလၢ ကရံၣ်နံၤသုးသ့ၣ်တဖၣ်အိၣ်ဒီးတၢ်မၤနၢၤလၢတၢ်တဘျီညါအံၤန့ၣ် ကဲထီၣ်မၤပှၤသုးဖိသ့ၣ်တဖၣ်န့ၣ် အသးဂံၢ်ဘါ လၢကခးလၢကမၤနၢၤဒုၣ်ဒါပယီၤသ့ၣ်တဖၣ် ကွၢ်သုဝဲသ့ၣ်တဖၣ်န့ၣ် အိၣ်ဒီးတၢ်သူၣ်ဟူးသးဂဲၤဆူၣ်ဒိၣ်မး ခီဖျိလၢမၤန့ၢ်ကွံာ်ဝဲဒၣ်သုးကလၢၤလၢတရိးဃာ်ဝဲဒၣ်သၢလါတဖျၢၣ်အံၤန့ၣ်ဝံၤဘျီန့ၣ် ပှၤ အဝဲပကတဲတ့ၢ်မးလၢတၢ်သူၣ်ဟူးသးဂဲၤန့ၣ် အိၣ်ထီၣ်လၢအသုဝဲသ့ၣ်တဖၣ်သူၣ်ကံၢ်သးလဲပူၤကိးနီၢ်ဂၤဒဲးန့ၣ်လီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢ အပူၤကွံာ်ဖဲလါထီၣ်အသီ 10 န့ၣ်ဒီး ပယီၤသုးန့ၣ် ဟဲတၢၤလီၤန့ၢ်ဝဲဒၣ်အတမူတကိးသ့ၣ်တဖၣ်န့ၣ် အတၢ်စုကဝဲၤကျိချံပှၤသၣ်သ့ၣ်တဖၣ် ကိးဝဲဒၣ်လၢ airdrop ဟဲတၢၤလီၤန့ၢ်ဝဲဒၣ် အတကိးသ့ၣ်တဖၣ် သုးကလၢၤတၢ်လီၢ်ဖဲ 135 အံၤလီၤ. ဖဲ 135 အံၤန့ၣ် ဟဲတၢၤလီၤန့ၢ်ဝဲဒၣ် အတမူတကိးသ့ၣ်တဖၣ်န့ၣ်ဒီး တၢ်လီၢ်ခံတီၤ, အခီပညီတိခိၣ်တတီၤန့ၣ် တၢၤလီၤဝဲဒၣ် rifle အချံန့ၣ် အဖါ 20, ဝံၤဘျီန့ၣ် 40 မမ ပကိးလၢ 79 န့ၣ် 15 ဖး, ဝံၤဘျီန့ၣ် မ့ၣ်ပိၢ်ကိးဝဲဒၣ်လၢ အံၣ်နါကါန့ၣ် ခဲလၢာ်န့ၣ် ဃိးဖး, ဝံၤဘျီန့ၣ် ကျိချံ 60 မမန့ၣ် 15 ဖး, ဝံၤဘျီန့ၣ်ဒီး 81 မမန့ၣ် 81 မမန့ၣ် ယဲၢ်ဖး, ဝံၤဘျီန့ၣ် 120 မမအချံန့ၣ် ဃုဖး တဲဝဲဒၣ်ဒ်န့ၣ်, အဝဲန့ၣ်လၢတၢ်လီၢ်တိခိၣ်တတီၤ လၢပယီၤသုးဟဲတၢၤလီၤန့ၢ်အတကိးဖဲ 135 အစိဖါအံၤန့ၣ်, ဝံၤဘျီခံတီၤတတီၤန့ၣ် ကွဲးက့ၤဝဲဒၣ်လၢအကတၢၢ်ခံတီၤတတီၤန့ၣ် လဲၤတၢၤလီၤဝဲဒၣ် rifle အချံန့ၣ် အဖး 20 စ့ၢ်ကီး တဲဝဲဒၣ် ဝံၤဘျီန့ၣ် ကျိချံနွံဆၢတရံးဖိ 62 မမန့ၣ် တဲဝဲဒၣ် တဖး, ဝံၤဘျီန့ၣ် မ့ၣ်ပိၢ်လၢပှၤယီၢ်ဝဲဒၣ် M14 န့ၣ် ခဲလၢာ်ယဲၢ်ဖး, ဝံၤဘျီန့ၣ် ကျိချံလၢပှၤခးဝဲဒၣ် ကဘီယူၤ ဒုးယၤကျိချံလၢအဒိၣ်သ့ၣ်တဖၣ် ကိးဝဲဒၣ် 50 caliber န့ၣ် ခဲလၢာ်ဃုဖးန့ၣ်လီၤ. တဲဝဲဒၣ်ဖဲအပူၤကွံာ် လါထီၣ်အသီ 10 န့ၣ် သုးကလၢၤတတီၤအံၤ အတမူအတကိးအခိၣ်အနၢ်လၢအိၣ်လၢန့ၣ်ပၠံၤဒီးလၢဝ့ၢ်တကူၣ်လၢမီလမၠဲသ့ၣ်တဖၣ်န့ၣ်ဒီး ဟဲကၢလီၤန့ၢ်အသုဝဲသ့ၣ်တဖၣ် တီၢ်ပာ်ဝဲဒၣ်လၢ အသုဝဲသ့ၣ်တဖၣ်န့ၣ် ကအိၣ်ခိး ဒီသဒၢဝဲဒၣ် ကရံၣ်နံၣ်အသုးသ့ၣ်တဖၣ်အံၤန့ၣ် ကန့ၢ်ဝဲဒၣ်ဒံးဆူမဲာ်ညါယံာ်ယံာ်န့ၣ်လီၤ. မ့ၢ်တၢ်ဂ့ၤဧါ ပှၤတဂၤ တၢ်ကစီၣ်ကွဲးဒၣ်တုၤဖဲန့ၣ်လီၤနီၤ. မ့ၢ်တၢ်ဂ့ၤဧါ အသီ 10 ဒီး တနံၤညါအံၤခီဒီးပှၤ 14 သီဒီး လဲၤတၢၤလီၤန့ၢ်ပှၤကျိချံဝံၤဒီးတၢ် 4 သီ 3 သီနီၢ်ဆိလဲၣ် ပှၤကရံၣ်နံၣ်သုးပှၤဖိလဲၤစ့ၢ်ကီးကွံာ်အတၢ်လၢာ်လိာ်ဖဲန့ၣ်ဒီး အဃိသတးဒီးကျိချံပှၤသၣ်သ့ၣ်တဖၣ်ဒုးဆိကမိၣ်သး ကမ့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်လၢကရံၣ်နံၣ်သုးပာ်ဖှိၣ်သ့ၣ်တဖၣ်န့ၣ် ကမၤန့ၢ်ကွံာ်ဝဲဒၣ် မ့ၢ်တခဲလၢာ်ဘၣ်နာ်က့ဒုးဆိကမိၣ်သး ကအိၣ်တ့ၢ်ဖးအါဒံး အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢအမုာ်ကဒီးတဘျီ လၢအဟဲထီၣ်ဝဲဒၣ် လၢကရံၣ်နံၣ်အသုဝဲသ့ၣ်တဖၣ်အတၢ်ဟူးတၢ်ဂဲၤတကပၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် PPTV online အတၢ်ကစီၣ်လၢယဟံးန့ၢ် ဒီးယဟဲတဲပၠးဂ့ၤတံၤသကိးသ့ၣ်တဖၣ် လၢမုၢ်တနၤညါအံၤန့ၣ်လီၤ. ပဘၣ်အိၣ်ခိးကွၢ်ကဒါက့ၤလၢပဝဲဒၣ်သ့ၣ်တဖၣ်စ့ၢ်ကီး ပတၢ်ကစီၣ်န့ၣ်အိၣ်စ့ၢ်ကီးလီၤ. ဒီးခိးကွၢ်ခဲကတၢၢ်ဂီၤမူတခါကဒီး ယကဟံးန့ၢ် ဒီးတဲပၠးဂ့ၤက့ၤတံၤသကိးသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ် ခဲခါအံၤန့ၣ်ဒုး ပကတဲတ့ၢ်မး လၢတၢ်လီၢ်ကိးပူၤကိးတီၤဒဲးဃၣ်ဃၣ်လီၤ. ပပှၤကလုာ်မ့ၢ်ဂ့ၤ, ကလုာ်လၢအဂၤသ့ၣ်တဖၣ်မ့ၢ်ဂ့ၤ, လၢအဝဲ ပကတဲတ့ၢ်မးလၢ ကဲဝဲဒၣ်ပယီၤအဒုၣ်ဒါသ့ၣ်တဖၣ်န့ၣ် သုဝဲသ့ၣ်တဖၣ်ဟူးဂဲၤဝဲဒၣ် တလီၤဆီဒီးပဝဲဒၣ်ကညီသုး, တလီၤဆီဒီးကရံၣ်နံၣ်သုးသ့ၣ်တဖၣ် ပတၢ်ဟူးတၢ်ဂဲၤဘၣ်. အဃိသတးဒီးန့ၣ် လၢတၢ်လီၢ်ကိးတီၤဒဲးန့ၣ် ပနၢ်ဟူဒီးပထံၣ်ဘၣ်လၢ အဝဲဒၣ်သုးသ့ၣ်တဖၣ်န့ၣ် မၤနၢၤကွံာ်ဝဲ သုးမီၤစိရိၤ ပကိးဝဲဒၣ်လၢပယီၤသုးသ့ၣ်တဖၣ်အံၤ လၢတၢ်လီၢ်ကိးပူၤကိးတီၤဒဲးဃၣ်ဃၣ်န့ၣ်လီၤ. အဝဲအံၤပဆၢမုၢ်လၢ်လၢ ပ ယီၤသုးန့ၣ်ဒီး အဘီအမုၢ်ကလီၤမုၢ်လီၤပှီၢ်ကွံာ်ဒၣ်ဝဲ မ့ၢ်ချံ, ဘၣ်မနုၤအဃိသတးလဲၣ် ယဆိကမိၣ်သးလၢပှၤအၢပှၤသီဒ်အံၤတကြၢးဘၣ်လၢကဘၣ်ပၢတၢ်လၢၤဘၣ်. တနၤညါအံၤဒီး ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.